ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Transborder News အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး Transborder News ကွဲးလီၤဝဲဒၣ်ဖးထီညါနၤ, ဘၣ်ဆၣ်ဒီးယကဟံးန့ၢ်ထဲတကုးဖိလီၤ. တကုးဖိလၢအဝဲ သံကွၢ်ဝဲဒၣ်ပဒိၣ်တီနံၤ ဘၣ်ဃးဒီးတၢ်အိၣ်သးလၢအကဲထီၣ်အသးလၢဆၢကတီၢ်နၣ်ရံၣ်ခါအံၤ, ယကတဲဂုာ်တမူတကိးဖဲတၢ်တကုးန့ၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဃိသတးဒီးန့ၣ်ဒီး ခီဖျိလၢတၢ်ကစီၣ်ထီန့ၣ်ဒီး အခိၣ်တီတအိၣ်တဘျုးကုးညါ, ဘၣ်ဆၣ်ယကဟံးန့ၢ်ထဲအဝဲသံကွၢ်ဝဲ ပဒိၣ်တီနံၤတကုးက့လီၤ. တၢ်ကစီၣ်ခိၣ်တီန့ၣ်လီၤ. တၢ်ကစီၣ်တခါအံၤန့ၣ် Transborder News ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ โฆษกกะเหรี่ยงเผย ทหารตมดเสริมกำลังพลบุกสามทาง หวังยึดพื้นที่คืน အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢ ကီၢ်သူလ့ၤပှၤကတိၤတၢ်ပၢန့ၣ်ဒီး ပာ်ဖျါထီၣ်ဝဲဒၣ်လၢပယီၤသုးန့ၣ် ဆှၢထီၣ်ဝဲဒၣ်အသုးကျိၤသၢဘိ လၢကဟဲမၤန့ၢ်က့ၤဝဲဒၣ်ဟီၣ်ကဝီၤ လၢသုးက့ဃုတကပၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ, တၢ်ကစီၣ်တခါအံၤန့ၣ် Transborder News ကွဲးလီၤလၢမဟါတနံၤ ဖဲလါထီၣ် 1 သီ 12 2025 န့ၣ်လီၤ. ဒီးတၢ်ကစီၣ်တခါအံၤန့ၣ် ယထံၣ်ဘၣ်လၢ The Reporter သနာ်က့ အဝဲ ဖိးလီၤဝဲဒၣ်ဖဲမဟါ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါဃီအံၤစ့ၢ်ကီးလီၤ. ယဆိကမိၣ်သး Transborder News ဒီး The Reporter အဝဲကမၤသကိးတၢ်နၤ, ဘၣ်ဘျီဘျီန့ၣ် အဝဲတၢ်ကစီၣ်န့ၣ် လီၤဂာ်လိာ်သး ခီပညီ copy န့ၢ်လိာ်သး ခဲလၢာ်ခဲဆ့လီၤ. တၢ်ကတိၤကိးဖျၢၣ်ဒဲး လၢတၢ်ကစီၣ်ခံခါလၢအပူၤအံၤန့ၣ်, ကဲ တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်ကကးအံၤ တဲဝဲဒၣ်လၢ ด้านပဒိၣ်စီၤတီနံၤ โฆษกให้สัมภาษณ์ถึงสถานการณ์การสู้รบระหว่าง KNU และกองทัพพม่าในพื้นที่มินลัปปาน တဲဝဲဒၣ်လၢ KNU ပှၤကတိၤတၢ်ပၢပဒိၣ်စီၤတီနံၤ အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဒုးတၢ်ယၤ လၢကညီသုးဒီးပယီၤသုးအဘၢၣ်စၢၤ ဖဲတၢ်လီၢ်မ့လပၣ် လၢအအိၣ်ဝဲဒၣ်လၢလၤမတံဟီၣ်ကဝီၤ တခီတဝၢ်လိာ်သးဒီးယိၤသဝီ บ้านห้วยมหาวงศ์ อำเภอแม่สอด จังหวัดตาก အံၤန့ၣ် တဲဝဲဒၣ်လၢစးထီၣ်မ့ၢ်လၢကီၢ်သူလ့ၤ နုာ်လီၤအဝဲကဝီၤတ့ၢ်ဃာ်ဝဲဒၣ် DKBA အ scam အတၢ်လီၢ်န့ၣ်ဒီး ဖဲန့ၣ်အခါန့ၣ် တဲဝဲဒၣ်ပယီၤသုးဟဲခးလီၤဝဲဒၣ်တၢ်ကိးမုၢ်နံၤဒဲးန့ၣ်လီၤ. การสู้รบยังคงมีทุกวันต่อเนื่อง တဲဝဲဒၣ်ကန့ၣ် ဝံၤဘျီန့ၣ်ဒီး ပဒိၣ်တီနံၤပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် ဖဲလါထီၣ်အသီ 30 11 2025 တၢ်တနံၤန့ၣ် တဲဒၣ်လၢမုၢ်ဂီၤခီန့ၣ်ဒီး တၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ်, ဝံၤဘျီန့ၣ်ဒီး ပသ့ၣ်ညါဘၣ်လၢကျိချံန့ၣ် ဟဲလီၤတဲာ်ဝဲဒၣ်လၢယိၤကီၢ်တကပၤ, ဒီးတဲဝဲဒၣ်မ့ၢ်ဝဲဒၣ်တၢ်ဒုးလၢအကဲထီၣ်ဝဲဒၣ်အသး ဖးထီဖးယွဲၢ် တနံၤ တပျ့ၤဝဲဒၣ်ထံၣ်န့ၣ် တုၤဝဲဒၣ်လၢမုၢ်နၤခီ 11 နၣ်ရံၣ်န့ၣ် တဲဝဲဒၣ် ဖဲန့ၣ်အဆၢကတီၢ်ခါဒီး ပဝဲဒၣ်လၢ KNU တကပၤသနာ်က့ ပဂုာ်ကျဲးစၢး မၤထူၣ်ဖျဲးထီၣ်ကွံာ်ပှၤလၢဘၣ်တၢ်လံၣ်အီၣ်လီအီၣ်အီၤသ့ၣ်တဖၣ်န့ၣ် အခီပညီန့ၣ်ဒီး လၢအံၤတကပၤန့ၣ် ပဘၣ်မၤတၢ် ပဘၣ်မၤစၢၤပှၤလၢအအိၣ်လၢ scam အတၢ်လီၢ်သ့ၣ်တဖၣ်, တကတီၢ်ဃီစ့ၢ်ကီး တဲဝဲဒၣ်ပယီၤသုးန့ၣ်ဒီး ခးလီၤတဲာ်ဝဲဒၣ် ကျိချံလၢအိၣ်ဘူးဘူးလိာ်သးဒီးတၢ်လဲၤမၤစၢၤအလီၢ် တဲဝဲဒၣ်ဂ့ၤလၢပှၤဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. ยังดีที่ไม่มีใครได้รับบาดเจ็บ တဲဝဲ. ဝံၤဘျီန့ၣ် ပာ်ဖျါထီၣ်ကဒီးဝဲဒၣ်ကကအံၤ တဲဝဲဒၣ်တၢ်အိၣ်သးလၢဆၢကတီၢ်နၣ်ရံၣ်ခါအံၤ လၢတၢ်ဒုးတၢ်ယၤ လၢခံခီခံကပၤလၢအဘၢၣ်စၢၤန့ၣ် ဆူၣ်ထီၣ်ဝဲဒၣ်ရုရု ဒီးပဒိၣ်တီနံၤစံးဝဲဒၣ်လၢပဒိးန့ၢ်ဘၣ်တၢ်ကစီၣ်လၢပယီၤန့ၣ် ဆှၢဃီၤဝဲဒၣ်သုးကျိၤသၢဘိ ဟဲဝဲဒၣ်လၢတၢ်လီၢ်သၢတီၤ, အဃိသတးဒီးတၢ်အိၣ်သးသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်, ဒီးမဟါတနံၤ တဲဝဲဒၣ်မ့ၢ်တၢ်ဒုးလၢအဆူၣ်ကတၢၢ်တနံၤန့ၣ်လီၤ. တဲဝဲဒၣ်ပယီၤအတၢ်ဟူးတၢ်ဂဲၤတဘၢဘၢအံၤန့ၣ် အဃိသတးဒီးန့ၣ် တဲဝဲဒၣ် คิดว่าเขาไม่อยากให้ภารกิจของเราสำเร็จด้วยดี တဲဝဲပယီၤသုးအတၢ်ဟူးတၢ်ဂဲၤတဘၢဘၢအံၤညါအံၤန့ၣ် သးဆိကမိၣ်လၢပယီၤသုးတအဲၣ်ဒိးဟ့ၣ်ပတၢ်မၤစၢၤ scammer သ့ၣ်တဖၣ်တဘျီညါအံၤန့ၣ် လဲၤသးဂ့ၤဂ့ၤဘၣ်ဘၣ်ဘၣ်. ทางการพม่าพยายามใส่ร้ายเราตลอด ပယီၤသုးန့ၣ် ဟ့ၣ်အၢဟ့ၣ်သီ ပၢၤအၢပၢၤသီပှၤထီဘိ ဘၣ်ဆၣ်သနာ်က့ တဲဝဲဒၣ် ပတၢ်ပညိၣ်ကွၢ်စိဃီန့ၣ်ဒီး ပကမၤထူၣ်ဖျဲးထီၣ်ကွံာ် ပှၤလၢအအိၣ်လၢ scammer သ့ၣ်တဖၣ်အလီၢ် ကက့ၤဘၣ်လၢအနီၢ်ကစၢ်ဒၣ်ဝဲ အဒၢးအလီၢ်တုၤဂ့ၤဂ့ၤဘၣ်ဘၣ်. ဘၣ်ဆၣ်သနာ်က့ တဲဝဲဒၣ်မၤသးဒ်သိးဒီး ပတၢ်ဟူးတၢ်ဂဲၤတဘျီညါအံၤ ပယီၤသုးတထံၣ်ဃုာ်ဝဲဒၣ်ဘၣ်. အဃိသတးဒီးန့ၣ် အဲၣ်ဒိးမၤဟးဂီၤကွံာ်ဝဲဒၣ်ပတၢ်ရဲၣ်တၢ်ကျဲၤ လၢပကဆှၢက့ၤ scammer သ့ၣ်တဖၣ်အံၤန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်ပယီၤသုးန့ၣ် တမ့ၢ်ထဲလၢအခးလီၤပှၤဒီးကျိဖးဒိၣ် ဟဲဒုးတၢ်ဒီးပှၤလၢတၢ်လီၢ်ဘူးဘူးဖဲပမၤစၢၤအတၢ်လီၢ်ဘၣ်တကးဘၣ် ဟဲတၢၤလီၤစ့ၢ်ကီးမ့ၣ်ပိၢ်ဒီးကဘီယူၤသ့ၣ်တဖၣ်န့ၣ်လီၤ. တၢ်တခါန့ၣ်ဒုးမ့ၢ်လီၤ ပနၢ်ဟူဘၣ်လၢကဘီယူၤဟဲစၢၤလီၤ ကျိချံထု ထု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  လၢဟီၣ်ကဝီၤဘူးဘူးဖဲန့ၣ်န့ၣ် ယိၤသုးလၢအိၣ်လၢယိၤကီၢ်တကပၤဒိကၠိဃီၤဝဲန့ၣ် တၢ်ခုၣ်ထီၣ်နွံနွံနွံဃီလီၤ. အဃိသတးန့ၣ် တုၤလၢဆၢကတီၢ်နၣ်ရံၣ်ခါအံၤ ပတယါတဘၣ်လၢၤဘၣ် မ့ၢ်လၢန့ၣ်တပၤတၢ်အိၣ်သးမၤသးဒ်လဲၣ်. ဝံၤဘျီန့ၣ် အဝဲ တဲကဒီးဝဲဒၣ်ကကးအံၤ မ့မ့ၢ်လၢ scam အတၢ်လီၢ်လၢအအိၣ်လၢမ့ၢ်လၢပၤ အဟီၣ်ကဝီၤန့ၣ် ခဲခါအံၤန့ၣ် လၢထံကျိနံၤန့ၣ် ပှၤအိၣ်တ့ၢ်ဝဲဒၣ် 103 ဂၤ တဲဝဲဒၣ်. ခဲခါအံၤန့ၣ် ပဝဲဒၣ်ကီၢ်သူလ့ၤန့ၣ်ဒီး ပမၢဝဲဒၣ်ပှၤသ့ၣ်တဖၣ်န့ၣ် ဟဲဆဲးလီၤမံၤ ဝံၤဘျီန့ၣ် တဲဝဲဒၣ် และสามารถทำการลงทะเบียนชาวต่างชาติได้ทั้งหมดแล้ว တၢ်တခါတဲဝဲဒၣ်ပဆဲးလီၤ ပှၤလၢအအိၣ်လၢ scam အတၢ်လီၢ်သ့ၣ်တဖၣ်န့ၣ် အမံၤအတၢ်လၢာ်လံ ဒီးတဲဝဲဒၣ်ပှၤသ့ၣ်တဖၣ်အံၤန့ၣ် ပှၤလၢတဘၣ်သးက့ၤဘၣ်သ့ၣ်တဖၣ်န့ၣ် အါတက့ၢ်န့ၣ် မ့ၢ်ဒၣ် ပှၤတရူးဖိသ့ၣ်တဖၣ်, ဒီးတၢ်လီၢ်လၢ scam လၢပလဲၤကဝီၤတံာ်ဃာ်အီၤအံၤန့ၣ် မ့ၢ်ဝဲဒၣ်တရူး ပှၤထံဖိကီၢ်ဖိန့ၣ် 580 ဒီး 90 ပှၤသ့ၣ်တဖၣ်န့ၣ်ဒီး တဘၣ်သးက့ၤဘၣ်န့ၣ် ဒုးတဲဝဲဒၣ် ပသ့ၣ်ညါဘၣ်စၢၤလီၤ. အခီပညီန့ၣ်ဒီး လၢတအဲၣ်ဒိးက့ၤဘၣ်န့ၣ် လၢမနုၤဂ့ၢ်မနုၤကျိၤလဲၣ်န့ၣ် ဒုးပတယာ် ပာ်စၢၤဘၣ်လီၤ တဲဝဲဒၣ်. ဝံၤဘျီန့ၣ် တဲဝဲဒၣ်လၢခဲခါအံၤခီန့ၣ်ဒီး ပထံၣ်ဘၣ်လၢပှၤ 942 ဂၤ အိၣ်ဝဲဒၣ်လၢတၢ်လီၢ်ဖဲန့ၣ် ဝံၤဘျီန့ၣ်ဒီး လၢခံဘျီန့ၣ်ဒီး အိၣ်အါထီၣ်ကဒီးဝဲဒၣ် 74 ဂၤ လၢအသုဝဲသ့ၣ်တဖၣ်န့ၣ် ဘၣ်သးက့ၤ. အဃိသတးဒီး ခဲခါအံၤ ပှၤကတၢၢ်ထီၣ်တ့ၢ်လၢတၢၣ်ပူၤန့ၣ် 1016 ဂၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ สาเหตุที่พวกเขาไม่อยากกลับเราก็รู้ แต่คิดดูดีๆ ก็คงมีหลายสาเหตุที่คาดเดาได้ တဲဝဲပှၤသ့ၣ်တဖၣ်တနီၤလၢတဘၣ်သးက့ၤဘၣ်န့ၣ်ဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့ ပမ့ၢ်ဆိကမိၣ်ထံထံန့ၣ်ဒုး ပတယာ်ဆိဘၣ်စၢၤဘၣ်မး လၢမနုၤဂ့ၢ်မနုၤကျိၤလဲၣ် လၢအသုဝဲသ့ၣ်တဖၣ် တဘၣ်သးက့ၤဘၣ်န့ၣ် ဝံၤဘျီန့ၣ် တဲဝဲ แต่กลุ่มที่มีการส่งตัวผ่านประเทศไทยแล้วนั้น เป็นตัวเลขตามที่ KNU ได้รายงานไปก่อนหน้านี้แล้ว မ့မ့ၢ်ပှၤလၢ အဘၣ်တၢ်ဆှၢက့ၤကဒါက့ၤအီၤလၢယိၤကီၢ်တကပၤန့ၣ်ဒီး အနီၣ်ဂံၢ်နီၣ်ဒွးဃီန့ၣ် လၢကီၢ်သူလ့ၤတကပၤ ပာ်ဖျါဝဲဒၣ်လၢအပူၤကွံာ်လံ. အဝဲန့ၣ် ပဒိၣ်တီနံၤတဲဝဲဒၣ်ကကန့ၣ် ဝံၤဘျီန့ၣ် စံးကဒီးဝဲဒၣ်ကကအံၤ တဲဝဲဒၣ်လၢ คนที่อยู่ในตึกมีหลายกลุ่ม ทั้งนายจ้างที่ทำร้ายผู้อื่น มีทั้งกลุ่มนายจ้าง กลุ่มที่เป็นเหยื่อถูกหลอกมาทำงาน တဲဝဲဒၣ်ပှၤလၢအိၣ်လၢတၢၣ်ပူၤသ့ၣ်တဖၣ်န့ၣ် အိၣ်တဘျုးဖုညါ ဒ်သိးဒီးတဲဝဲဒၣ်ပှၤလၢအကဲပှၤလၢအငါတၢ် ဒီးပှၤလၢအမၤဒၢၣ်တၢ်တဖု ဝံၤဘျီန့ၣ်ဒီး အဝဲတဖုန့ၣ် တဲဝဲဒၣ်မ့ၢ်ပှၤလၢဘၣ်တၢ်လံၣ်အီၤ လၢအသုဝဲသ့ၣ်တဖၣ်ကဘၣ်ဟဲမၤတၢ်ဖဲအံၤ အခီပညီပှၤလၢအဘၣ်တၢ်လံၣ် โดยสังเกตได้จากคนที่ต้องการกลับบ้าน ပှၤသ့ၣ်တဖၣ်န့ၣ်ဒုးပသ့ၣ်ညါညီညီဖိလီၤ. ပှၤလၢဘၣ်တၢ်လံၣ်သ့ၣ်တဖၣ်န့ၣ်ဒုး လီၤတံၢ်အသုဝဲဘၣ်သးက့ၤလၢဒၢးန့ၣ်လီၤ. ပှၤသ့ၣ်တဖၣ်န့ၣ် သးခုဒိၣ်မးတဲဝဲဒၣ်ဖဲ ပလဲၤဆီလီၤစပွဲဝံၤဘျီန့ၣ်ဒီး ပမၤနီၣ်မၤဃါဂၤပှၤမံၤပှၤသၣ်သ့ၣ်တဖၣ် ပှၤသ့ၣ်တဖၣ်န့ၣ် ဘၣ်သးက့ၤလဲၣ်ဃိလီၤ. အလီၤဆီဒီးပှၤလၢအတဘၣ်သးက့ၤဘၣ်သ့ၣ်တဖၣ် ဘၣ်မနုၤအဃိသတးလဲၣ် တဲဝဲပှၤသ့ၣ်တဖၣ်န့ၣ် ပှၤ อย่างไรก็ตาม ก็จะพยายามแก้ปัญหา ပှၤသ့ၣ်တဖၣ် ပှၤလၢတဘၣ်သးက့ၤဘၣ်သ့ၣ်တဖၣ်န့ၣ်ဒုးအိၣ် ဒ်သိးဒီးတဲဒၣ်လၢမုၢ်ကီၢ်န့ၣ်လီၤ တၢ်ဂ့ၢ်တၢ်ကျိၤန့ၣ်ဒုး ပတယာ်အီၤတကီဘၣ်. တမံၤဂ့ၤတလါဂ့ၤ တဲဝဲပဝဲဒၣ်ကီၢ်သူလ့ၤ ပဃဲၣ်လီၤဘှါရှဲ တၢ်ဂ့ၢ်ကီသ့ၣ်တဖၣ်အံၤ ပဂုာ်ကျဲးစၢးဃဲၣ်လီၤဘှါရှဲ แต่ทางการไทยเองก็มีข้อจำกัด อย่างไรบ้าง เราก็ไม่ทราบทั้งหมด ဘၣ်ဆၣ်သနာ်က့ဒီး လၢပကဆှၢကဒါက့ၤလၢယိၤကီၢ်တကပၤန့ၣ်ဒီး လၢယိၤတကပၤန့ၣ် မ့ၢ်အဝဲ အိၣ်ဒီးအတၢ်ဂ့ၢ်တၢ်ကျိၤဒ်လဲၣ်ခဲလၢာ်ဃီန့ၣ်ဒီး ပတသ့ၣ်ညါတၢ်ပၢဘၣ် လၢအသုဝဲသ့ၣ်တဖၣ်တတူၢ်လိာ်ဝဲတဘျီဃီခဲလၢာ်ဘၣ်န့ၣ် ဘၣ်ဆၣ်သနာ်က့ဒီး แต่ก็หวังว่าจะพยายามประสานความร่วมมือกันได้ ไม่ทางใดก็ทางหนึ่ง ဘၣ်ဆၣ်သနာ်က့ဒီး တဲဝဲဒၣ်ပနာ်သပှၢ်ပှၢ်လၢ ပတၢ်ဆဲးကျိးဆဲးကျၢန့ၣ်ဒီး ကန့ၢ်ဝဲဒၣ်လၢကျဲတဘိဘိန့ၣ်လီၤ. ဝံၤဘျီန့ၣ် ပဒိၣ်တီနံၤတဲကဒီးဝဲဒၣ်ကကအံၤ ပမ့ၢ်ဘၣ်ကွၢ်ကဒါက့ၤလၢပှၤဟီၣ်ခိၣ်ဖိတၢ်ဒိသူၣ်ဒိသးန့ၣ်ဒီး အလီၢ်အိၣ်မး လၢပကဘၣ်မၤစၢၤပှၤသ့ၣ်တဖၣ်န့ၣ် ပအဲၣ်ဒိးဟ့ၣ်ပှၤသ့ၣ်တဖၣ်န့ၣ် က့ၤဘၣ်လၢဟံၣ် အဃိသတးဒီးန့ၣ်ဒီး တၢ်ကီတၢ်ခဲလၢအကဲထီၣ်န့ၣ်ဒီး ပကဘၣ်ဟးဃုကျဲ ဟးထီၣ်လၢအဂ့ၤကတၢၢ် ဘၣ်ဆၣ်တမ့ၢ်တၢ်ဂ့ၢ်လၢအကီအညီ ဝံသးစူၤ, ဘၣ်ဆၣ်တမ့ၢ်တၢ်ဂ့ၢ်လၢအညီဘၣ် တဲဝဲဒၣ် နကမၢကီၢ်သူလ့ၤဆှၢပှၤသ့ၣ်တဖၣ်အံၤ က့ၤကဒါက့ၤလၢပယီၤအစုပူၤ အဝဲန့ၣ်မ့ၢ်တၢ်လၢအဂ့ၢ်ကီဒိၣ်မး. ဘၣ်မနုၤအဃိသတးလဲၣ် တဲဝဲ เพราะกองทัพพม่าพยายามเข้าโจมตีเราในพื้นที่โดยรอบ ခဲခါအံၤဃီန့ၣ် တဲဝဲပယီၤသုးကဝီၤတံၢ်ဃာ်ပှၤ မ့တမ့ၢ်ဘၣ်ဃီန့ၣ် ဟဲခးပှၤ ဝးဝးလီၢ်ကဝီၤဖဲအံၤလီၤ. အဃိသတးဒီးန့ၣ် ကီဒိၣ်မး လၢပကမၤသကိးတၢ်ဒီးပယီၤသုး, အဃိသတးဒီးန့ၣ် ပမုၢ်လၢ်လၢယိၤပဒိၣ်တကပၤလီၤ. เรามีความหวังกับรัฐบาลไทย ပမုၢ်လၢ်တၢ်လၢယိၤတကပၤဒိၣ်ဒံး ซึ่งต้องยอมรับว่าเรามีข้อจำกัดในการที่จะดูแลคนเป็นพันๆ ဘၣ်ဆၣ်နာ်က့ဒီးအဂၤတခါဒီး တဲဝဲဒၣ်ပအၢၣ်လီၤစ့ၢ်ကီး လၢပမ့ၢ်ဘၣ်ကွၢ်ထွဲပှၤလၢအကထိကထိသ့ၣ်တဖၣ်န့ၣ်ဒီး ပတၢ်ဂံၢ်စၢ်ဘါစၢ်အိၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လီၤဆီဒၣ်တၢ်တၢ်ဆၢကတီၢ်မ့ၢ်ယံာ်မ့ၢ်ထီန့ၣ်ဒီး ကကဲထီၣ်တၢ်ကီတၢ်ခဲ ခဲခါအံၤခီန့ၣ် လီၤလီၤဆဲး တဲဝဲဒၣ်ပဂုာ်ကျဲးစၢးဟးဃုန့ၢ်ပှၤသ့ၣ်တဖၣ်လၢ တၢ်အီၣ်တၢ်အီ ဒီးပကွၢ်ထွဲသူဝဲသ့ၣ်တဖၣ် တသ့ဖဲသ့ ဝံၤဘျီန့ၣ်ဒီး တဲဝဲဒၣ် ยังมีกลุ่มที่ยังอยู่ในอาคารอีกกว่า 1,000 คน ခဲခါအံၤန့ၣ် ပှၤအိၣ်လၢဒၢးတၢးပူၤဖဲမုၢ်ကၢန့ၣ် တဲဝဲဒၣ် 116 ဂၤအိၣ်ဒံး တဲဝဲ เราไม่ทราบว่าต้องใช้ระยะเวลาอีกเท่าไหร่ ပတသ့ၣ်ညါဒံးဘၣ် ပကဘၣ်သူတၢ်ဆၢကတီၢ် လၢပကဘၣ်စံယိၤပှၤသ့ၣ်တဖၣ်အံၤန့ၣ် ဆံးယံာ်လဲၣ် ပကဘၣ်သူဒံးတၢ်ဆၢကတီၢ်ဆံးအါလဲၣ်မး. ဝံၤဘျီန့ၣ် တဲဝဲဒၣ်တၢ်ကရၢကရိ တဖုလၢ်လၢ်မ့ၢ်ဂ့ၤ လၢမ့ၢ်အဲၣ်ဒိးမၤစၢၤပှၤန့ၣ် သုဆဲးကျိးပဝဲဒၣ်သ့ၣ်တဖၣ်သ့န့ၣ်လီၤ. အဝဲန့ၣ် ပဒိၣ်တီနံၤပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ် ပှၤမၤတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဘၣ်ဃးဒီး တၢ်ဒုးတၢ်ယၤလၢအကဲထီၣ်တဘျီညါအံၤ ဝံၤဘျီန့ၣ်ဒီး ဘၣ်ကိၢ်ဘၣ်ဂီၤဝဲဒၣ်လၢယိၤတကပၤ ခီပညီကျိချံလဲၤလီၤတဲာ် တၢ်ဂ့ၢ်တၢ်ကျိၤတခါအံၤန့ၣ် ပဒိၣ်တီနံၤတဲဝဲဒၣ်ကကအံၤ การสู้รบที่เกิดขึ้นตอนนี้ไม่ใช่ KNU ต้องการให้เกิดการสู้รบ တဲဝဲတၢ်ဒုးတၢ်ယၤလၢအကဲထီၣ်ခဲခါအံၤန့ၣ် ပဝဲဒၣ်ကီၢ်သူလ့ၤ ပတလိၣ်ဘၣ်လၢတၢ်ဒုးတၢ်ယၤသ့ၣ်တဖၣ်ကကဲထီၣ်ဘၣ်. ဘၣ်ဆၣ်သနာ်က့ဒီး သုထံၣ်လီၤမ့ၢ်ယၤ တဲဝဲဒၣ် ပယီၤသုးသ့ၣ်တဖၣ်န့ၣ် ဂုာ်ကျဲးစၢးဟဲဝဲနုာ်န့ဆူၣ် ဝံၤဘျီန့ၣ်ဒီး ပကတဲကလဲၣ် ဒုးအိၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် ယိၤတဲဝဲ สร้างสถานการณ์ မ့ၢ်နီၤ ဒုးအိၣ်ထီၣ်ဝဲတၢ်ဘံဘူသ့ၣ်တဖၣ်န့ၣ် အဃိသတးဒီးခဲခါအံၤ ပဝဲဒၣ်ကီၢ်သူလ့ၤန့ၣ် ပမၤသ့ထဲတမံၤ လၢပဒီသဒၢလီၤပနီၢ်ကစၢ်သး และไม่อยากให้เห็นว่ามีกระสุนปืนต่างๆ ตกมายังฝั่งไทย ပဝဲဒၣ်သ့ၣ်တဖၣ်စ့ၢ်ကီး ပတအဲၣ်ဒိးဟ့ၣ်ကျိချံပှၤသၣ်သ့ၣ်တဖၣ်လဲၤလီၤတဲာ်လၢယိၤကီၢ်တကပၤဘၣ်. ဝံၤဘျီန့ၣ် တဲဝဲဒၣ် เราขอยืนยันว่ากระสุนปืนใหญ่ที่ตกมายังฝั่งไทย ไม่ใช่เกิดจากกระสุนฝ่ายเรา အဝဲန့ၣ် ပဒိၣ်တီနံၤတဲဖျါလိၤလိၤလီၤ. ကျိဖးဒိၣ်ချံလၢအလဲၤလီၤတဲာ်လၢယိၤကီၢ်န့ၣ် ပအၢၣ်လီၤပူၤ လၢတမ့ၢ်ပကျိချံဘၣ်. แต่หวังว่าเจ้าหน้าที่ไทยจะช่วยหาทางยุติเรื่องนี้ได้ ဒီးပနၢ်ဟူဘၣ်လၢယိၤတကပၤသနာ်က့ ကဃ့ၢ်လီၤဘှါရှဲတၢ်ဂ့ၢ်ကီသ့ၣ်တဖၣ်အံၤသ့ เพราะเราอยากจะบอกให้กองทัพพม่าหยุดปฏิบัติการ แต่เราก็ไม่สามารถบอกเขาได้ ပအဲၣ်ဒိးဟ့ၣ်စ့ၢ်ကီးပယီၤသုးပတုာ်ဆိအတၢ်ဟူးတၢ်ဂဲၤ လၢအဘူးလိာ်သးဒီး scam အတၢ်လီၢ်ဖဲ ပဟ့ၣ်တၢ်မၤစၢၤအဆၢကတီၢ်ခါခါအံၤ ဘၣ်ဆၣ်သနာ်က့ဒီး ပတဲအသူဝဲသ့ၣ်တဖၣ်တသ့ဘၣ်. ဝံၤဘျီန့ၣ် လၢကတၢၢ်တဲဝဲဒၣ် ซึ่งกองทัพพม่ามีเป้าหมายที่จะทำลายล้างเรา สิ่งที่เราทำได้ตอนนี้คือป้องกันตัว ပဒိၣ်တီနံၤတဲက့ၤဝဲဒၣ်လၢ ပယီၤသုးအတၢ်ပညိၣ်ကွၢ်စိန့ၣ် မ့ၢ်တၢ်ကဟဲမၤအၢမၤသီပှၤလီၤ. ခဲခါအံၤတၢ်လၢပမၤသ့န့ၣ် အိၣ်ဒၣ်ပဒီသဒၢလီၤက့ၤပနီၢ်ကစၢ်သးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Trans Border News အတၢ်ကစီၣ် ကွဲးဃာ်ဝဲဒၣ်ဖဲမဟါတနံၤ အတၢ်လဲၤသံကွၢ်ဝဲဒၣ်ပဒိၣ်တီနံၤန့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်နၢ်ဟူဘၣ်လၢ ပှၤဘၣ်မူဘၣ်ဒါအတၢ်ကတိၤဒ်အံၤဒီး ပနၢ်ပၢၢ်သ့မး တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် အဒီးအယိာ်လၢတၢ်ကိးပူၤသ့ၣ်တဖၣ်န့ၣ် မ့မ့ၢ်ဒ်သိးလၢတၢ်ပာ်ဖျါန့ၣ် ဒုးယဆိကမိၣ်သးလၢတဘၣ်ဂီၢ်ဒံးဘၣ်, တဘၣ်ဂီၢ်ဒံးဘၣ်. အဃိသတးဒီးန့ၣ်ဒီး မ့ၢ်ကဘၣ်သူဒီးတၢ်ဆၢကတီၢ် ပှဲၤနံၤပှဲၤသီဒ်လဲၣ်န့ၣ်ဒုး ပတဲတသ့ဘၣ်. ပယီၤသနာ်က့ ဟဲဆီၣ်သနံးပှၤလဲၤလိလီၤဒီးကျိချံပှၤသၣ်တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဒ်သိးပသ့ၣ်ညါအသိးန့ၣ်လီၤ. ကဲ ဒုးသ့ၣ်ညါပာ်ဖျါဆိဖးစၢၤထဲအံၤလီၤ. တၢ်ဘျုး.